အဆိန့ၣ် စံးဘျုးကစၢ်ယွၤအဒိၣ်အါ, လၢဒိးန့ၢ်ဘၣ်တၢ်ခွဲးတၢ်ယာ်ဒ်အံၤန့ၣ်လီၤ. ဒီးသးအိၣ်ဆၢဂ့ၤဆၢဝါဘၣ်ဒံး ယွၤပှၤဂီၢ်မုၢ်ကိးဒံးနီၢ်ဂၤဒဲး လၢကပှဲၤဒီးတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးတနံၤညါအံၤ 2024 နံၣ် ပဝဲပှၤကညီဘျၢထံခဝ့ၡၢၣ် တၢ်တိာ်ထူမ့ၢ်ဝဲဒၣ်ဟံးဃာ်ဂၢၢ်ကျၢၤ တၢ်မၤဘျၢထံခရံာ်ဖိ mission အသိးန့ၣ်န့ၣ် ယနီၢ်ကစၢ်ဒၣ်ဝဲ အဲၣ်ဒိးဟ့ၣ်ဂံၢ်ဘါ ဒီးအဲၣ်ဒိးဟ့ၣ်ခီဟ့ၣ်နီၤဘၣ်ဃးဒီးပဝဲ ပှၤကညီဘျၢထံခဝ့ၡၢၣ် တၢ်မၤဘျၢထံခရံာ်ဖိ mission အဖီခိၣ်န့ၣ်ဒီး ပဝဲပှၤကညီဘျၢထံခဝ့ၡၢၣ်ဖိလံၤသ့ၣ်တဖၣ်တၢ်ပာ်သူၣ်ပာ်သးန့ၣ်လီၤ. ဒီးဘၣ်ထွဲဒီးတၢ်မၤဘျၢထံခရံာ်ဖိ mission န့ၣ်န့ၣ် နီၢ်ကစၢ်ဒၣ်ဝဲ အဲၣ်ဒိးတဲဒ်လီၤ. တၢ်ဝဲန့ၣ်မ့ၢ်တၢ်လၢအလဲၤဝဲဒၣ်အယိာ်ဝဲဒၣ်အဃိသတးဒီး လၢအကျါန့ၣ်ဒီး ပအိၣ်ဒီး ပဝဲဘျၢထံခရံာ်ဖိသ့ၣ်တဖၣ်အံၤအတၢ်မ့ၢ်တၢ်, ဒီးပဝဲဘျၢထံခရံာ်ဖိသ့ၣ်တဖၣ်အံၤ အတၢ်ဘျၢအိၣ်ဝဲဒၣ်န့ၣ်လီၤ. ဒီးဒ်ပမိၢ်ပၢ်ဖံဖု ဒီးဘျၢထံခရံာ်ဖိခိၣ်နၢ်သ့ၣ်တဖၣ် ပာ်လီၤတဲာ်တ့ၢ်ပှၤအသိးန့ၣ်န့ၣ် ပအိၣ်ဒီးတၢ်ဘျၢသၢမံၤန့ၣ် တနံၤညါအံၤ ယအဲၣ်ဒိးဟ့ၣ်ခီဟ့ၣ်နီၤက့ၤန့ၣ်လီၤ. တၢ်ဘျၢသၢမံၤလၢဘၣ်တၢ်သ့ၣ်ညါဝဲဒၣ်လၢ three principle for Baptist Christian ဘျၢထံတၢ်အိၣ်ဖှိၣ် အတၢ်သိၣ်တၢ်ဘျၢသၢမံၤ, တၢတခါန့ၣ်မ့ၢ်ဝဲဒၣ် self support တၢ်ဆၢထၢၣ်လၢနီၢ်ကစၢ်အဂံၢ်ဘါလီၤ. တၢ်ဆၢထၢၣ်လၢနီၢ်ကစၢ်အဂံၢ်ဘါလီၤ. ဒီးပဝဲပှၤကညီဘျၢထံခဝ့ၡၢၣ် ပတၢ်အိၣ်ဖှိၣ်န့ၣ် ခဲလၢာ်ခဲဆ့အိၣ်ဝဲဒၣ် 1921 ဖှိၣ်လီၤ. ဒီးပတၢ်အိၣ်ဖှိၣ်သ့ၣ်တဖၣ်န့ၣ် လၢကစၢ်ယွၤအဘျုးအဖှိၣ်အဃိသတးဒီး ပဆၢထၢၣ်ဘၣ်လၢတၢ်သးခုကစီၣ်တၢ်ဖံးတၢ်မၤ, ပဆၢထၢၣ်ဘၣ်လၢတၢ်သးခုကစီၣ်အတၢ်လဲၤကျဲတုၤလၢမုၢ်မဆါတနံၤညါအံၤအသိးန့ၣ်ဒီး ပသ့ၣ်ညါလၢကစၢ်ယွၤအိၣ်ဒီးပှၤ, ဒီးပသ့ၣ်ညါလၢပအိၣ်ဒီးပဂံၢ်ပဘါသ့ၣ်တဖၣ်လၢပကမၤသကိးတၢ်န့ၣ်လီၤ. ဒီးတၢ်အိၣ်ဖှိၣ်အဂံၢ်ဘါန့ၣ်န့ၣ် အိၣ်ဒၣ်လၢတၢ်အိၣ်ဖှိၣ်အပူၤလီၤန့ၣ်န့ၣ် မ့ၢ်ပဝဲဘျၢထံပတၢ်မ့ၢ်တၢ်တမံၤစ့ၢ်ကီးန့ၣ်လီၤ. ဒီးပှၤလၢအဟဲမၤတၢ်သးခုကစီၣ်လၢပှၤကညီအကျါအဆိကတၢၢ်အကျါတဂၤ လၢမ့ၢ်ဝဲဒၣ် missionary သရၣ် Abbott, သရၣ် Abbott အဝဲတဲဝဲဒၣ်ဒ်လဲၣ်န့ၣ် တၢ်သးခုကစီၣ်တၢ်မၤမ့ၢ်ဒိၣ်ထီၣ်ဒီး မ့ၢ်ဒၣ်လၢသုဃိလီၤ. တၢ်သးခုကစီၣ်တၢ်မၤမ့ၢ်ဆံးလီၤစှၤလီၤအဃိ မ့ၢ်ဒၣ်လၢသုဃိလီၤ. သန့ၤသုသးလၢပှၤကညီကဲၣ်ဆိးတဂ့ၤ, ကျဲးစၢးဆၢထၢၣ်လၢသုခီၣ်ဒၣ်ဝဲတက့ၢ်. အဝဲတဲတ့ၢ်ဝဲတၢ်ကတိၤတဖျၢၣ်ညါအံၤန့ၣ် ဖဲလၢပှၤကညီဘျၢထံခဝ့ၡၢၣ် လၢအတၢ်ဖံးတၢ်မၤစးထီၣ်အခါန့ၣ်ဒီး တၢ်ဟ့ၣ်ဂံၢ်ဘါန့ၣ်လီၤ. အဝဲမ့ၢ် missionary လၢဟဲလၢထံဂၤကီၢ်ဂၤဘၣ်ဆၣ်သနာ်က့ဒီး လၢတၢ်ဟ့ၣ်ဂံၢ်ဘါဝဲဒၣ် ပှၤကညီဘျၢထံခဝ့ၡၢၣ် ပှၤကညီကလုာ်အံၤလၢကဆၢထၢၣ်ဒ်မ့ၢ်တၢ်သးခုကစီၣ်တၢ်ဖံးတၢ်မၤန့ၣ်န့ၣ် လၢပဂံၢ်ပဘါလၢပခီၣ် ပသုတသန့ၤသးလၢပှၤဂၤတဂ့ၤအဂီၢ်န့ၣ် အဝဲတဲတ့ၢ်ဝဲဒၣ်အဃိသတးဒီး ပဝဲပှၤကညီဘျၢထံခဝ့ၡၢၣ်တုၤလၢမုၢ်မဆါတနံၤညါအံၤန့ၣ်ဒီး ပပာ်အီၤဒ်မ့ၢ်တၢ်ဆိၣ်ဂ့ၤ ဒီးပတၢ်အိၣ်ဖှိၣ်ကိးဖှိၣ်ဒၢး ပတၢ်အိၣ်ဖှိၣ်ဖိသ့ၣ်တဖၣ်စ့ၢ်ကီးန့ၣ် ပာ်သူၣ်ပာ်သးလၢတၢ်ဂ့ၢ်ဝဲအံၤ ဒီးအဝဲသ့ၣ်တဖၣ်အတၢ်အိၣ်ဖှိၣ်တၢ်ဒိၣ်ထီၣ်န့ၣ် မၤဝဲဒၣ်လၢအဝဲသ့ၣ်တဖၣ်အနီၢ်ကစၢ်ဒၣ်ဝဲ ဒီးလၢကစၢ်ယွၤအတၢ်ဆိၣ်ဂ့ၤအပူၤန့ၣ်လီၤ. ခံခါတခါန့ၣ်မ့ၢ်ဝဲဒၣ် self government အဝဲန့ၣ်ဒ်ပသ့ၣ်ညါအသိးဒီး မ့ၢ်ဒၣ်တၢ်ပၢဆှၢလီၤပသးန့ၣ်လီၤ. ဒီးပဝဲပှၤကညီဘျၢထံခဝ့ၡၢၣ် ပတၢ်အိၣ်ဖှိၣ်သ့ၣ်တဖၣ်အံၤ ပမ့ၢ်ကွၢ်က့ၤန့ၣ်ဒီး တမ့ၢ်ဝဲဒၣ် centralize ဘၣ်. ပအိၣ်ဒီးပှၤကညီဘျၢထံခဝ့ၡၢၣ် ပအိၣ်ဒီးတၢ်အိၣ်ဖှိၣ် ပအိၣ်ဒီးကီၢ်ဘ့ၣ် 20 ဒၣ်က့ၤန့ၣ် ပတၢ်ပၢတၢ်ဆှၢန့ၣ်န့ၣ် အဝဲအံၤန့ၣ် ပလဲၤအီၤလၢမ့ၢ်ဝဲဒၣ် church autonomy ဘၣ်ဆၣ်သနာ်က့ဒီး လၢ church autonomy အဃိသတးဒီး တမ့ၢ်လၢပတၢ်အိၣ်ဖှိၣ်သ့ၣ်တဖၣ်လဲၤဒ်အသးမၤဒ်အသး ဒီးမၤပ့ၤမိၢ်မၤသးဘၣ် မ့ၢ်တခီန့ၣ် လၢတၢ်ထိၣ်ဟူးထိၣ်ဖိးလိာ်သးမ့ၢ်ဂ့ၤ, ဒီးလၢတၢ်ဖံးသကိးမၤသကိးခဲလၢာ်ခဲဆ့အဖီခိၣ်န့ၣ်ဒီး ပဆၢထၢၣ်ဝဲဒၣ်လၢလံာ်စီဆှံအတၢ်မ့ၢ်တၢ်အပူၤန့ၣ်လီၤ. ဘၣ်ထွဲဒီးတၢ်ဖျီသ့ၣ်တဖၣ်မ့ၢ်ဂ့ၤ, ဘၣ်ထွဲဒီးတၢ်ဒိးဘျၢထံသ့ၣ်တဖၣ်မ့ၢ်ဂ့ၤ, ဘၣ်ထွဲဒီးဘျၢထံခရံာ်ဖိအတၢ်မၤသ့ၣ်တဖၣ်ခဲလၢာ်ခဲဆ့အဖီခိၣ်န့ၣ်ဒီး တသ့ဖဲသ့န့ၣ် ပအိၣ်ဒီးတၢ်ထိၣ်ဟူးထိၣ်ဖိးလိာ်သးန့ၣ်လီၤ. အဃိသတးဒီး ပကွၢ်က့ၤဘၣ်မနုၤအဃိလၢ church autonomy လၢမ့ၢ်ဒၣ်တၢ်အိၣ်ဖှိၣ်သ့ၣ်တဖၣ် ပအိၣ်ဒီးပတၢ်ပၢတၢ်ဆှၢလဲၣ်န့ၣ် ပကွၢ်က့ၤလၢ Constantine အစိၤ ဖဲလၢ AD 313 အခါန့ၣ်န့ၣ် Constantine တုၤမ့ၢ်ကဲထီၣ်ဝဲဒၣ် စီၤပၤတဘျီဃီန့ၣ်ဒီး ပထံၣ်ဘၣ်လၢစးဘၣ်တဆီဘၣ်တဆီန့ၣ်ဒီး ထံကီၢ် ဒီးတၢ်အိၣ်ဖှိၣ်န့ၣ် ဘၣ်အိၣ်ဃါဃုာ်လိာ်သး, ဒီးတဘျီဘျီန့ၣ် တၢ်ဃုထၢပၤပၤသ့ၣ်တဖၣ်န့ၣ် ထံကီၢ်ခိၣ်နၢ်သ့ၣ်တဖၣ်န့ၣ်န့ၣ် ဃုထၢဝဲဒၣ်အိၣ်အသိးန့ၣ် တဘျီဘျီလၢတၢ်ဃုထၢထံကီၢ်ခိၣ်နၢ်ဒၣ်လဲာ်န့ၣ်ဒီး တၢ်ဘူၣ်တၢ်ဘါအခိၣ်နၢ်သ့ၣ်တဖၣ်စ့ၢ်ကီးန့ၣ်န့ၣ် အဝဲသ့ၣ်တဖၣ်နုာ်လီၤဝဲဒၣ်အဃိသတးဒီး တဆီဘၣ်တဆီန့ၣ်ဒီး ဖဲန့ၣ်န့ၣ် ပထံၣ်ဘၣ်လၢ Martin Luther လၢမ့ၢ်ဝဲဒၣ် Reformer သ့ၣ်တဖၣ်န့ၣ် တၢ်ဝဲန့ၣ်န့ၣ် တ တဘၣ်လိာ်သးဒီးလံာ်စီဆှံဘၣ်. အဃိသတးဒီး လၢခံန့ၣ်န့ၣ် ပဆၢထၢၣ်က့ၤလၢ ဘျၢထံတၢ်ကရၢကရိ ဘျၢထံတၢ်အိၣ်ဖှိၣ်န့ၣ်ဒီး ပလဲၤဝဲဒၣ်လၢမ့ၢ်ဝဲဒၣ် self government လၢမ့ၢ်ဝဲဒၣ် church autonomy န့ၣ်လီၤ. ဒီးပတဲလၢ church autonomy အဃိသတးဒီး ပတၢ်စိတၢ်ကမီၤန့ၣ် ဒ်လံာ်စီဆှံတဲဘၣ်ပှၤအသိးန့ၣ်လီၤ. ပတၢ်သဘျ့န့ၣ်န့ၣ် တလဲၤတလၢကွံာ် အဝဲန့ၣ်လံာ်စီဆှံအတၢ်မ့ၢ်တၢ်ဘၣ်. ဒီးလံာ်စီဆှံန့ၣ်မ့ၢ်ဝဲဒၣ်တၢ်စိတၢ်ကမီၤထဲတမံၤလၢပတၢ်စူၢ်တၢ်နာ်ဒီး တၢ်မူထွဲမၤထွဲအဂီၢ်န့ၣ်လီၤ. အဃိသတးဒီးသရၣ်ဖးဒိၣ် Charles Van Ingen အဝဲဖဲအလံာ်လၢ God's Missionary People အပူၤန့ၣ် အဝဲပာ်ဖျါဝဲဒၣ်လၢ The church is not a dictatorship တၢ်အိၣ်ဖှိၣ်တမ့ၢ်ပှၤဒိၣ်စိဒိၣ်ကမီၤအလီၢ်ဘၣ်. က့ၤကါတခါန့ၣ် The church is not a tribe တၢ်အိၣ်ဖှိၣ်တမ့ၢ်ပှၤကလုာ်ဂ့ၢ်ဝီအလီၢ်ဘၣ်. သၢခါတခါန့ၣ် The church is not a club တၢ်အိၣ်ဖှိၣ်န့ၣ် တမ့ၢ် club လၢ တၢ်လၢနအဲၣ်ဒိးမၤနမၤ တၢ်လၢနအဲၣ်ဒိးအီနအီ မၤဖဲမိၢ်မၤသးတမ့ၢ်ဒ်န့ၣ်ဘၣ်. တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်ကစၢ်ခရံာ်အတၢ် ဒီးအဝဲပာ်ဖှိၣ်ဝဲပှၤတဂၤဘၣ်တဂၤ ဒီးကရၢကရိထီၣ်ဝဲ ပၢဆှၢဝဲ မၢလီၤဝဲ ဆှၢလီၤဝဲ ဒ်တၢ်သးခုကစီၣ်လၢဟီၣ်ခိၣ်အဂီၢ်လီၤ. တမ့ၢ်တၢ်လီၢ်လၢပကတူၢ်လိာ်ဒ်ပသး ပကသမၢဒ်ပသးအသိးဘၣ်. မ့ၢ်ဒ်သိးပကမၤဂ့ၤထီၣ်ဟီၣ်ခိၣ်ဒီး အဲၣ်လိာ်သးတဂၤဒီးတဂၤဒီးမၤလၢပှဲၤယွၤအတၢ်မၤလိာ်တဖၣ်န့ၣ်လီၤ. ဒီးသၢခါတခါ အကတၢၢ်တခါလီၤ. တၢ်မၤတၢ်သးခုကစီၣ်အတၢ်ဖံးတၢ်မၤလၢနီၢ်ကစၢ် self propagation တၢ်သးခုကစီၣ် ပမၤတ့ၢ်လံအီၤလံ ပှၤကညီဘျၢထံခဝ့ၡၢၣ် ပစံးဘျုးကစၢ်ယွၤလၢခီဖျိလၢ အဝဲန့ၣ်န့ၣ် သရၣ်ယူဒၤသၣ် ဒီးတဆီဘၣ်တဆီသရၣ် Boardman သ့ၣ်တဖၣ် ဒီး missionary သ့ၣ်တဖၣ်အဃိသတးဒီး ပဒိးန့ၢ်ဘၣ်တၢ်သးခုကစီၣ်အသိးန့ၣ်ဒီး စးထီၣ်ဖဲလၢ ဖုကိၣ်သၣ်ဖၠူၣ်န့ၣ်ဒီး အဝဲန့ၣ်ပှၤကညီသ့ၣ်တဖၣ် စးထီၣ်မၤတၢ်သးခုကစီၣ်လၢ အဂံၢ်ဘါဒၣ်ဝဲ လၢအလီၢ်ကဝီၤဒၣ်ဝဲ အဃိသတးဒီးအဝဲန့ၣ် ပထံၣ်ဘၣ်လၢမ့ၢ်တၢ်ဆိၣ်ဂ့ၤဖးဒိၣ်ဖးဒိၣ်အသိးန့ၣ်ဒီး မ့ၢ်စ့ၢ်ကီး ပဝဲဘျၢထံပတၢ်မ့ၢ်တၢ်အကျါတမံၤ ပတၢ်သိၣ်မိၢ်ပှၢ်အကျါတမံၤန့ၣ်လီၤ. အဝဲန့ၣ် တၢ်သးခုကစီၣ်အတၢ်ဖံးတၢ်မၤန့ၣ် ပမၤအီၤအိၣ်အကျိၤအကွာ်အိၣ်အါမးန့ၣ်လီၤ. ပမၤအီၤလၢကီၢ်အပတီၢ်မ့ၢ်ဂ့ၤ, ခဝ့ၡၢၣ်အပတီၢ်မ့ၢ်ဂ့ၤ, ပမၤအီၤလၢတၢ်အိၣ်ဖှိၣ်တဖှိၣ်ဘၣ်တဖှိၣ်အပတီၢ်မ့ၢ်ဂ့ၤ, ပမၤအီၤလၢပှၤတဂၤဘၣ်တဂၤအပတီၢ်မ့ၢ်ဂ့ၤ အိၣ်ဝဲဒၣ် ဒ်လဲၣ်ဒ်လဲၣ်န့ၣ် တၢ်လၢအရ့ဒိၣ်အီၤန့ၣ်န့ၣ် ပကဘၣ်မၤအီၤန့ၣ်လီၤ. ဝးဝးနဃၢၤန့ၣ် မၤကပီၤ အဝဲန့ၣ်မ့ၢ်ဝဲဒၣ် တၢ်သးခုကစီၣ်အသးလၢကဘၣ်အိၣ်လၢပှၤကိးဒံနီၢ်ဂၤဒဲးအပူၤအဂီၢ်န့ၣ်လီၤ. အဃိသတးဒီးလၢ တၢ်ကတိၤတၢ်အါတစှၤအဖီခိၣ်န့ၣ်ဒီး ဆၢဂ့ၤဆၢဝါဘၣ်ဒ်ပှၤကညီဘျၢထံခဝ့ၡၢၣ်အဖိလံၤသ့ၣ်တဖၣ် ဒီးပဝဲဘျၢထံခရံာ်ဖိဖိလံၤကျဲဘၣ်ကိးဒံနီၢ်ဂၤဒဲးလၢ ပအိၣ်ဒီးပတၢ်မ့ၢ်တၢ်သ့ၣ်တဖၣ်န့ၣ်လီၤ. ပအိၣ်ဒီးပတၢ်န့ၢ်သါအဃံလၤသ့ၣ်တဖၣ်န့ၣ်လီၤ. လၢအကျါန့ၣ်ဒီး ပအိၣ်ဒီး ပ three principle လၢ ပဝဲဘျၢထံခရံာ်ဖိတၢ်အိၣ်ဖှိၣ်သ့ၣ်တဖၣ်အဂီၢ်အံၤန့ၣ်န့ၣ် ထီဘိပကပာ်အီၤလၢပသးပူၤ ဒီးပကမၤအီၤ ဒီးပကလဲၤအီၤ ဒီးဒ်ကစၢ်ယွၤဆိၣ်ဂ့ၤတ့ၢ်လံပှၤအသိးန့ၣ်ဒီး ကစၢ်ယွၤကဆိၣ်ဂ့ၤပှၤန့ၣ်လီၤ. တၢ်ဆၢထၢၣ်လၢနီၢ်ကစၢ်ဂံၢ်ဘါ, တၢ်ပၢဆှၢလီၤသး, ဒီးတၢ်မၤတၢ်သးခုကစီၣ်လၢနီၢ်ကစၢ်, မ်ယွၤအတၢ်ဆိၣ်ဂ့ၤအါလီၤဘၣ်လၢယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.